Hello, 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 hello. ယပှၤကလုာ်ပှၤကညီဖိသ့ၣ်ခဲလၢာ်နီၤ, တဂီၤညါအံၤ ဃုယဲၢ်ဟဲကဒါဒီးသီတဘျီကဒီးနၤနီၤ. ကဒုးကနၣ်သုတၢ်ကစီၣ်ဖိလၢအမုာ်တစဲး အဃိန့ၣ် တချုးလဲၤလၢဒုးကနၣ်သုတၢ်ကစီၣ်ဖိ ဒီးတၢ်ဖံးတၢ်မၤသ့ၣ်တဖၣ် ဒီးတၢ်ဟ့ၣ်ဂံၢ်ဘါက့ၤ ယကီၢ်သူလ့ၤ သုးမုၢ်ဒိၣ် တၢ်မဲာ်ညါတၢ်လီၢ်ခံခဲလၢာ်သ့ၣ်တဖၣ် ဒ်ဆၢကတီၢ်ယသးအိၣ် ဆၢဂ့ၤဆၢဝါဘၣ်ယပှၤကလုာ် သုးခိၣ်သုးနၢ်သုးမုၢ်သံၣ်ဘိ ယပဒိၣ်ပပှၢ်ထံဖိကီၢ်ဖိ ကိးဒံကိးနီၢ်ဂၤဒဲး, မ်တၢ်ထံတၢ်တီ ကစၢ်ယွၤကအိၣ်ဒီး ယပှၤကလုာ်လၢအအဲၣ်တၢ်တီတၢ်လိၤသ့ၣ်တဖၣ်ခဲလၢာ်န့ၣ်တက့ၢ်. မ့ၢ်ယတၢ်ဆၢဂ့ၤဘၣ်သုလီၤနီၤ. တဂီၤညါအံၤ ဖုကစၢၢ်က ဒုးထံၣ်သု ဒုးကနၣ်သုတၢ်ကစီၣ် တရၢအံၤ တၢ်ကစီၣ်မုာ်လီၤ. တၢ်ကစီၣ်အါလၢမုာ်လီၤ. အဝဲ ခဲအံၤယထံၣ်ဝဲဒၣ်လၢ နာ်က့ယတဃ့ခွဲးဘၣ်, ဒီးပှၤဖိဒံဖိသၣ်ဒၣ် လၢထံဆဲးမဲာ်ယွၤတကပၤ အဝဲသ့ၣ်လဲၤ ဆီလီၤဝဲအသးလၢကျဲမုၢ်ခိၣ်ဒီး စံးဆံးဝဲကါသ့ၣ်တဖၣ်, စံးဆံးဝဲကါသ့ၣ်တဖၣ်ဒီး အဝဲသ့ၣ်ရဲၣ်ဝဲကျဲၤဝဲ မၤဝဲအဂ့ၤကတၢၢ်တဖျၢၣ်လီၤနီၤ. နာ်က့တၢ်တခါအံၤ ယကဆီၣ်ဘၣ်တဘျီနီၤ, မ့ၢ်ယဆီၣ်ကနံၤဧါ. တၢ်တခါအံၤ ယမ့ၢ်ဆီၣ်ဝံၤအဝဲ မၤသးဒ်သိးဒီး တန့ၢ်ဘၣ်အိၣ်တခါ. နာ်က့ယတီၣ်ထီၣ်ဃာ်လၢယ အဝဲဒုးယ Facebook ကိးပူၤန့ၣ်အိၣ်နီၤ, တၢ်ဂၤန့ၣ် ယစံးဂၤမး, ခီပညီယတီၣ်ထီၣ်တမံၤ ယစံးဂၤန့ၣ်, သုမ့ၢ်လဲၤနုာ်ကွၢ်လၢယ Facebook ခံန့ၣ် သုထံၣ်လီၤ, တဲဝဲန့ၣ်, OK, အန့ၣ် အအံၤနီၤ, အဝဲပှၤဖိသၣ်ရၢအံၤ အဝဲသ့ၣ် စံးဆံးကါန့ၣ် ဘၣ်ပျးသုကဲနၤ. ကဲ, ဂီၤလၢဂ့ၤ, ဂီၤလၢဂ့ၤနီၤ, တဂီၤအံၤအိၣ်လၢထံဆဲးမဲာ်ယွၤ သုးဒ့ သုးဒ့တၢနီၤ, သုးဒ့တၢ, ထံဆဲးမဲာ်ယွၤသုးဒ့တၢ, ဆီလီၤဒီးက့ၤတဖျၢၣ်နီၤ, ထံဆဲးမဲာ်ယွၤသုး KTLA သုးဒ့တၢနီၤ, ဆီလီၤဒီးက့ၤတဖျၢၣ်. အဃိန့ၣ် ပဖိပလံၤရၢအံၤ လိၣ်ဘၣ်တၢ် လၢကပၤန့ၣ်အိၣ်ဒၣ် ထံအီၣ်နီၤ, ထံအီၣ်ကျါ, ထံအီၣ်ကျါလဲၤလဲၤ, ထံအီၣ်ကျါသ့ၣ်တဖၣ်အံၤ အကစူၢ်ကစၢ်န့ၣ်ဃံလၢ ဒီးပဘၣ်ပၢလီၤ, ပှၤသုးခိၣ်လဲၤလဲၤ, ပှၤသုးခိၣ်ခီ လၢကါလၢလ့လိၤ ကါလ့လိၤန့ၣ် အဝဲသ့ၣ်တနံၤတမီၢ်ဘၣ်နီၤ. OK, ပျးသုပှဲၤလီၤ. အဝဲ ကါလ့လိၤန့ၣ် အဝဲသ့ၣ်တမံတမီၢ်ဝဲနီၤ. တဟံးတၢ်နီတဘၣ်, တထၢဝဲအခိသွဲက့ၤဘၣ်. တမံတမီၢ်ကွၢ်ဝဲဒ်န့ၣ်လီၤနီၤ. အဝဲမ့ၢ်ပှၤဆှၢန့ၢ်ကရီဒုၣ်ဒါသ့ၣ်တဖၣ်, ပှၤကၠီၤန့ၢ်ဒုၣ်ဒါသ့ၣ်တဖၣ်အတၢ်ဖိတၢ်လံၤက့ၤဧါန့ၣ် အဝဲသ့ၣ် တမံတမီၢ်ဝဲဒ်န့ၣ်လီၤမးနီၤ. အဃိန့ၣ် ယအဲၣ်ဒိးတဲဟူတဲကျၢၤဘၣ်က့ၤ ယပှၤကလုာ် ထံဖိကီၢ်ဖိသ့ၣ်တဖၣ် ဒ်န့ၣ်လီၤ. အဃိန့ၣ် ပဖိပလံၤရဲနၢ်လိၤတပှၢ်ကတၢၢ်လီၤ. တၢ်နဲၣ်လီၤ, တၢ်နဲၣ်လီၤန့ၣ် ခိၣ်နၢ်လၢတၢ်ဖီခိၣ်မ့ၢ်တနဲၣ်လီၤဘၣ်န့ၣ် အဝဲသ့ၣ် တမၤဝဲဘၣ်. အိၣ်ဒၣ် တြီဆၢဒုၣ်ဒါယိယိဖိလီၤ. အဃိန့ၣ် တၢ်လိၣ်တၢ်လဲၤဒီးသ့ၣ်ဝဲဒုးအိၣ်အါမး. အဃိန့ၣ် သုမ့ၢ်သးအိၣ်ဆီၣ်ထွဲမၤစၢၤဒီး သုဆဲးကျိးဆဲးကျၢဒီးသုဆီၣ်ထွဲမၤစၢၤ, ယအဲၣ်ဒိးတဲဒ်န့ၣ်လီၤ. ဝံၤဒီးကလဲၤလၢတၢ်ဂ့ၢ်ခံခါတခါဒီး အဝဲ ပယီၤဖိရဲ interview လီၤသးနီၤ, အဝဲ အ့န့ၣ်ဝ့မးနီၤ, အ့န့ၣ်ဝ့ အဝဲ အသကိးရဲ interview အီၤ, နကနၣ်ဒီးလီၤဟးသၣ်အံၤနီၤ, နာ်က့မၤဟးသၣ်ဝဲလီၤမး, ပှၤတဒူၣ်အံၤဟီန့ၣ် အနီၢ်ကီၢ်န့ၣ်မ့ၢ်ဒၣ် အဝဲဒၣ်မ့ၢ် online အောင်ဆန်းစုကြည် အပှၤလီၤ, ပှၤဒူၣ်အံၤဟီန့ၣ် အဝဲဒၣ် ပှၤတရၢအံၤန့ၣ် အဃိန့ၣ် ယအဲၣ်ဒိးတဲသုရှဲရှဲဖိဒ်အံၤလီၤ. အဝဲ ပှၤတရၢအံၤန့ၣ် ယပလၢၢ်ဘၣ်ဒ်လဲၣ်န့ၣ် ယပလၢၢ်ဘၣ်ဝဲဒၣ်လၢ အဝဲသ့ၣ်န့ၣ် အိၣ်ဝဲဒၣ်လၢ ကၠီၤသူလီၢ်ခံ, ပှၤသ့ၣ်တဖၣ်ဘၣ်ဃးလၢထီၣ်ပိၣ် ဝဲစးဒုန့ၣ် ဒ်သိးဒီး NUG န့ၣ် ထုးတံၢ်ပှၤကန့ၢ်အဂီၢ် ဒ်သိးန့ၣ်ကက့ၤအိၣ်ဝဲစးဒုတခါဃီနီၤ. ယလူၤဆဲးက့ၤက့ၤဝဲ ယတၢ်ကစီၣ်ခဲလၢာ်ခဲလၢာ်, ယလူၤဆဲးက့ၤယတၢ်ကစီၣ်ခဲလၢာ်ခဲလၢာ်န့ၣ်ဒီး အဝဲတၢ်ကစီၣ်တဘ့ၣ်ယတစံးဂၤဘၣ်ဘၣ်ဘၣ်ဒီးလၢ အဝဲ ယသရၣ်ဒိၣ် Daniel တဲလီၤတၢ်ကစီၣ်အိၣ်တဘ့ၣ်လၢယိၤကျိာ်, ယတထၢနုာ်ဘၣ်ဖဲဘၣ်အံၤဘၣ်လီၢ်ကနီၤ. အဝဲ အခဲအံၤန့ၣ် ပယီၤမီၢ်စိရိၤမ့ၢ် online န့ၣ် ဃ့ဝဲတၢ်မၤစၢၤလၢတြိာ်ဖုပှၢ်အိၣ်နီၤ. အဃိန့ၣ် တြိာ်ဖုပှၢ်န့ၣ် ကဘၣ်ကဲန့ၢ်အီၤ judge, ကဘၣ်တီခိၣ်ရိၣ်မဲဝဲ လၢကမၤဝဲဒၣ်တၢ်မုာ်တၢ်ခုၣ် ငြိမ်းချမ်းရေး ဒီးကလုာ်ဒူၣ်ဖိသ့ၣ်တဖၣ်အံၤ တၢ်လၢဒုၣ်ဒါန့ၣ် ထီတရီၤလီၤနီၤ. တုၤလၢအဂံၢ်တအိၣ်လၢၤဘၣ်ဘျီ အဝဲဃ့တၢ်မုာ်တၢ်ခုၣ်လီၤ. အဝဲသ့ၣ်လဲၣ်ဆံၣ်နီၤ ဃ့တၢ်မုာ်တၢ်ခုၣ်လီၤ. တုၤလၢပှၤမၤန့ၢ်အီၤတၢ်မုာ်တၢ်ခုၣ်ဒီး အဝဲဖီထီၣ်သးလီၤ. ဖီထီၣ်သးဝံၤဒီးမၤနၤလီၤ. အဃိန့ၣ် အဘျီအါလံ. ဘျီဝဲဃီဒီးကွၢ်လၢပှၤကမၤ, မ့မ့ၢ်ပဝဲဒုး ပတလဲၤဘၣ်နီၤ ပ KTLA ဒုး တလိၣ်ဖံးပှၤက့ဘၣ်ဒီး ဖံးဖံးနာ်က့ပတလဲၤဘၣ်. ဘၣ်မတၤလဲၣ်, အဝဲသ့ၣ်ပာ်လီၤသးလၢပဒိၣ်တဖုဒီး ပဝဲနာ်က့ ပဖီထီၣ်သးပပာ်လီၤသးလၢပဒိၣ်တဖုစ့ၢ်ကီးလီၤ. ပဘၣ်လဲၤလီၤထံၣ်လိာ်သးဒီးအခီပညီတအိၣ်ဘၣ်. အဃိန့ၣ် အဘျီအါလံမး, တစိၤဝံၤတစိၤ တစိၤဝံၤတစိၤအဃိန့ၣ် သရၣ်ဒိၣ်တဲန့ၢ်ဒဲလီၤတဲလီၤတၢ်ဒုး တလိၣ်လၢယ ဒုးကနၣ်သုဘၣ်နီၤ, ယဆိကမိၣ်ဒုး ပှၤအါဒံအါဂၤဒုးကနၢ်ဟူဝဲကထံၣ်ဒီးကသ့ၣ်ညါနၢ်ဟူဝဲလီၤ. ပှၤန့ၣ်တၢ်ပှၤကနၣ်တၢ်ကစီၣ်လၢဟီၣ်ခိၣ်ချၢဒီတဘ့ၣ်ညါဒီး ဘၣ်မနုၤလဲၣ် မ့ၢ် online န့ၣ် အဲၣ်ဒိးဝဲဒၣ်လၢ ဃ့ဝဲတၢ်မၤစၢၤလၢ တြိာ်ဖုပှၢ်အိၣ်နီၤ, တြိာ်ဖုပှၢ်အီၤန့ၣ် ကမၤစၢၤအီၤ, တြိာ်ဖုပှၢ်အီၤန့ၣ် ကမၤစၢၤအီၤလၢကျဲဒ်လဲၣ်န့ၣ် တြိာ်ဖုပှၢ်ဃီအမုၢ်ကျိၤဝဲၤကွာ်ဘၣ်ဒိအါလံမး. အဃိန့ၣ် မ့ၢ်တမၤစၢၤအီၤဃီဒုးတသ့ဘၣ်. သနာ်က့န့ၣ် ကွၢ်ဒီး လၢမီၣ်မၠီၣ်ပဲတကပၤဒုးမၤကန့ၢ်အတဲတဘၣ်ဘၣ်. မ့ၢ်လၢတီၤပဲတကပၤဒုး ယဆိကမိၣ်ဒုး တညီကၢ်က့ၤဘၣ်နီၤ, လၢညါလံၤလံၤလီၤ. ပယီၤန့ၣ် မၤတၢ်မုာ်တၢ်ခုၣ် လၢမၠီၣ်ပဲတကပၤ ဟဲက့ၤမၤလၢတီၤပဲတကပၤ, မၤလၢတီၤပဲတကပၤ က့ၤမၤလၢမၠီၣ်ပဲတကပၤ, တၢ်ရဲၣ်တၢ်ကကဲဒၣ်ဘျဲလံမးနီၤ, ဘၣ်ပှၤဘျဲလံ. အဃိန့ၣ် တၢ်သ့ၣ်တဖၣ်အံၤ အကဲဝဲဒၣ် တၢ်အသီတမ့ၢ်ဘၣ်, တၢ်အလီၢ်လံၤလီၤ. အဃိန့ၣ် ပှၤအံၤန့ၣ် အလီၤပှီၤတစှၤဝီလံဘၣ်. ဖဲနကွၢ်သးရွှေ, သးရွှေအတၢ်လီၤပှီၤန့ၣ်ဘျီဝဲ ကရီကဒါ အိးထီၣ်ဝဲဒၣ် အဝဲဒၣ် ပဒိၣ်န့ၣ်ဧါ, ဘၣ်ဃးလၢ ထံဖိကီၢ်ဖိပဒိၣ်, ထံဖိကီၢ်ဖိပဒိၣ်လီၤ အဝဲဆီၣ်လီၤဝဲဒၣ် သ့ရွှေ, သးရွှေဆီၣ်လီၤသ့ရွှေ, သ့ရွှေတပျုာ်တပျုာ်, ယံာ်တုၤလၢ ထံဖိကီၢ်ဖိ န့ၢ်ကဒါက့ၤဒီး မဲလၢခံတဝီဒီး NLD နၢၤကဒါက့ၤ, နၢၤတၢတဝီတန့ၢ်ပၢဘၣ်တၢ်ဘၣ်, ခံဝီတဝီမးပၢဘၣ်က့ၤတၢ်, သၢဝီတဝီဒီးဘၣ်တၢ်သ့ဂ့ၤအနၤနီၤ. အဃိန့ၣ် ပှၤတရၢအံၤပှၤတကျိးသံဘၣ်. အဃိန့ၣ် ယအဲၣ်ဒိးတဲဟူတဲသါဘၣ် ယဖိယလံၤသုးမုၢ်သံၣ်ဘိ ဒီး ပဒိၣ်ပပှၢ်သ့ၣ်တဖၣ် ဒီးပှၤကူပှၤကညီဖိသ့ၣ်တဖၣ်, တနီၤမဲာ်ကပီၤ တနီၤတကပီၤဘၣ် ယသ့ၣ်ညါမးနီၤ. အဃိန့ၣ် တနီၤန့ၣ် တၢ်ထံၣ်တၢ်ကွၢ်ကၠိကပီၤတၢ်ဃီ တနီၤဒုးခ့ယုၢ်လီၤ. အဃိန့ၣ် ထီဘိကသိးယတဲလၢအပူၤကွံာ်လီၤ. ဖဲနအိၣ်လၢကမျၢၢ်ပူၤခါန့ၣ် နထံၣ်တၢ်ဖဲကမျၢၢ်ပူၤလီၤ. တုၤလၢနဖုထီၣ်လၢကမျၢၢ်ခိၣ်ဒူလံဘျီန့ၣ် နထံၣ်ကၠိတၢ်ဝးဝးလီၤ. အဃိန့ၣ်န့ၣ် ဒ်န့ၣ်စ့ၢ်ကီးလီၤ. ပဝဲဒၣ်ပအိၣ်လၢကီၢ်သူလ့ၤပူၤလၢညါခီခါ ထံလီၢ်ကီၢ်ပူၤခါ ပအိၣ်ဖဲဒိၣ်ခါသဲးအီၤဒီး ပထံၣ်တၢ်ဖဲဒိၣ်ခါသဲးပူၤ, ပအိၣ်လၢကီၢ်သူလ့ၤပူၤခါဒီး ငါခဲသလိုလို ငါပြောသလိုလို နဘၣ်မၤယါန့ၣ်လီၤ. တၢ်ကလုၢ်တၢ်ကလုၢ်လီၤ အၢယါန့ၣ်, မ့ၢ်ဟဲအိၣ်လၢထံချၢကီၢ်ချၢဘျီန့ၣ် ထံကီၢ်န့ၣ် ပှၤပၢပှၤရဲၣ်ဝဲ ပှၤကျဲၤဝဲဒ်လဲၣ်န့ၣ် နကွၢ်ဖျါဘျီဃီလီၤ. နက့ၤထိၣ်သတြီၤက့ၤဒီး နကစၢ်ထံလီၢ်ကီၢ်ပူၤန့ၣ် ကွၢ်ဝဲ ထံတသိန့ၣ်နီၤ တဘၣ်ဃးလိာ်သးနီတစဲးဘၣ်. နက့ၤထိၣ်သတြီၤက့ၤလၢ ယဲဒၣ်တဂၤမ့ၢ်နီၤ, ယက့ၤထိၣ်သတြီၤက့ၤလၢယတၢ်လဲၤကျဲဒီးယဖံးတၢ်မၤတၢ်လၢ KNU ပူၤန့ၣ် KNLA ပူၤ KNU ပူၤ ဆၢကတီၢ်ခါန့ၣ် ယမၤတၢ်ဝဲန့ၣ်ဒီး ယဟဲအိၣ်လၢပှၤထံပှၤကီၢ်အံၤန့ၣ် ပှၤထံပှၤကီၢ်မၤဝဲ government ရၢမၤဝဲ, ဒီးလၢန့ၣ်ပ government ရၢပမၤန့ၣ် မ့ၢ်အလိၤလိာ်သး နီတစဲးဘၣ်. ဝဲပမၤတၢ်န့ၣ် ကဲဝဲသး အာဏာရှင် ဆးဆးလီၤ. တၢ်စိတၢ်ကမီၤဆးဆးလီၤ. တဘၣ်ဃးလိာ်သးဒီး federal democracy တန်းတူအခွင့်အရေး လူ့အခွင့်အရေး နီတစဲးဘၣ်. ပကိာ်ပူၤမ့ၢ်သီၣ်နာ်က့လၢ လူ့အခွင့်အရေး န့ၣ် နမၤတၢ်တပျၢ်တဘိဘၣ်. အဃိန့ၣ် ယအဲၣ်ဒိးတဲဟူဘၣ်က့ၤ ယကီၢ်သူလ့ၤသုးမုၢ်သံၣ်ဘိဒီး ကီၢ်သူလ့ၤထံဖိကီၢ်ဖိကမျၢၢ်သ့ၣ်တဖၣ်ခဲလၢာ် ဒ်န့ၣ်လီၤ. အဃိန့ၣ် သုမ့ၢ်ဃုထၢသုခိၣ်သုနၢ်န့ၣ်ဒီး ခါဆူညါန့ၣ်ဒီး ကွၢ်ထံကွၢ်ဆးအီၤ, ခိၣ်နၢ်န့ၣ်မ့ၢ် ပှၤဝဲပမ့ၢ်ထၢထီၣ်ခိၣ်နၢ်လၢပခၢၣ်စးန့ၣ် မ့ၢ်ကကဲထီၣ်လီၤကတၢ်ဧါ, မ့တမ့ၢ်ဘၣ်ဒီး ကကဲထီၣ်ထိၣ်မိၢ်ဟုဆီမိၢ်ပှၢ်ဧါ, အိၣ်ခံခါန့ၣ်လီၤ. ပဃုထၢထီၣ်ပခိၣ်ပနၢ်မ့ၢ်ကဲထီၣ်လီၤကတၢ်လၢပဂီၢ်ဒုး အိၣ်ဒၣ်ကအီၣ်ပှၤလီၤ. ပဃုထၢထီၣ် ပခိၣ်ပနၢ် မ့ၢ်ကဲထီၣ်ထိၣ်မိၢ်ဟုဆီမိၢ်ပှၢ်လၢပဂီၢ်ဒုး အဝဲန့ၣ်ကကဟုဘံၣ်ကယာ်ဘၢဘၣ်ဒီး ပကဒိးသန့ၤထီၣ်ဘၣ် ပတၢ်အိၣ်တၢ်ဆိးလၢအဝဲ အဒံးဆ့ဖီလာ်ဒုး ပအိၣ်ပှဲၤဒီးတၢ်သူၣ်ခုသးခု တၢ်သူၣ်ကလၢၤသးကလၢၤလီၤတံၢ်လီၤဆဲးမ့ၢ်နီၤ. အဃိန့ၣ် ယအဲၣ်ဒိး တဲဟ့ၣ်ကူၣ်ဟ့ၣ်ဖး ဘၣ်က့ၤယပှၤကလုာ် ထံဖိကီၢ်ဖိဒ်န့ၣ်လီၤ. အဃိန့ၣ် ယကဒုးကနၣ်သုလၢ အဝဲဒၣ် အ့န့ၣ်ဝ့နီၤ, အ့န့ၣ်ဝ့အတၢ်ကတိၤတစဲးဖိ, တတဲဝဲအါထံၣ်ဘၣ်, တဲဝဲထံၣ်ခံထံၣ်လီၤ. လက်ရှိရှုံးနေတဲ့တပ်မတော်သားတွေအတွက်ပြောပေးပါဦး။ ကျွန်တော်တို့က အခုတင်မဟုတ်ဘူး၊ အရင်တုန်းကရော နောက်ကော အမြဲတမ်းရှုံးနေဖြစ်ပါ။ အခုလို အသက်စွန့် ခန္ဓာကိုယ်စွန့်ပြီးတော့ တိုက်ပွဲဝင်နေတဲ့ စစ်သည်တွေဆိုတာ ကျွန်တော်တို့ရဲ့ အလေးစားဆုံးသော တိုင်းပြည်ရဲ့ ရတနာတွေဖြစ်ပါတယ်။ ကျေးဇူးအများကြီးတင်ပါတယ်။ တချို့တွေကပြောနေကြတယ်၊ တပ်မတော်သားတွေရှုံးနေပြီ ဘာညာနဲ့တော့၊ အကိုတို့ကျတော့ တပ်မတော်နဲ့လည်း ပိုနီးစပ်တယ်ဆိုတော့ ဘယ်လိုပြောမလဲ၊ ကျွန်တော်တစ်ချက်လောက်။ ကျွန်တော်တို့က လွတ်လပ်ရေးရကတည်းက ရှုံးနေဖြစ်ပါ။ ဒီထက်ပိုပြီးတော့ ကြီးမားတဲ့အခက်အခဲတွေကိုတောင် ကျွန်တော်တို့ရင်ဆိုင် ရှုံးနေခဲ့တဲ့ တပ်မတော်ကြီးဖြစ်ပါတယ်။ အဲဒါကြောင့် ဒါလေးကအပိုဒ်ကပါပဲ၊ အားလုံးပြီးသွားမှာပါ။ နောက်ဆုံးတော့ ရှုံးတယ်လို့ပြောချင်တာလား။ သေချာတာပေါ့။ နောက်ဆုံးခန်းကျမှ ရှုံးနေတာ။ တပ်မတော်ကြီးက ခဏတဖြုတ်လေး ခလုတ်တိုက်တာပါ။ ချက်ချင်းပြန်ထပြီးတော့ စိတ်ဓာတ်ကျပြီးတော့ ရှုံးနေမှာပါ။ ကျေးဇူးပါ။ သုကနၣ်သ့လီၤမ့ၢ်ဧါ. အဃိန့ၣ် နီၣ်ဂံၢ်တၢတထံၣ်န့ၣ် တဲဝဲဒ်လဲၣ်, တဲဝဲဒၣ် တပ်မတော်အံၤ လၢလွတ်လပ်ရေးနေ့ကတည်းကိုန့ၣ် အဝဲရှုံးပါကြလံမ့ၢ်နီၤ, ရှုံးနေပါကြလံမ့ၢ်, ဒီးခံထံၣ်တထံၣ်ဃီန့ၣ် တဲဝဲမုၢ်ကယလဲၣ်, အဃိန့ၣ် အဝဲ အတၢ်ရှုံးလံမ့ၢ်နီၤ, သနာ်က့န့ၣ် တၢ်ခီၣ်ဘၣ်တိၢ် လီၤဃံၤ ဂဲၤဆၢထၢၣ်, တဲဝဲအခၢၣ်သးတထံၣ်န့ၣ် အိၣ်ဒံးနၤ အဝဲကလဲၣ်, ယကျိးက့ၤအလီၢ်တဘၣ်ဒီး, အဃိန့ၣ် ခီပညီန့ၣ် အတၢ်ရှုံးပာ်စၢၤလံမ့ၢ်, ရှုံးပာ်စၢၤမးမးလီၤမ့ၢ်, အဃိန့ၣ် လၢထံဖိကီၢ် သုးမုၢ်သံၣ်ဘိသ့ၣ်တဖၣ်န့ၣ် စုတိာ်ခီၣ်တိာ် သံဝဲကဒုသ့ၣ်တဖၣ်န့ၣ် သံကၠိၣ်သံပဲာ်သ့ၣ်တဖၣ်န့ၣ် စုတိာ်ခီၣ်တိာ်သ့ၣ်တဖၣ်န့ၣ် အဝဲဒၣ်ထံကီၢ် တၢ်လုၢ်ဒိၣ်ပှ့ၤဒိၣ်လီၤမ့ၢ် တဲဝဲနီၤ, သၢထံၣ်တထံၣ်န့ၣ် တဲဝဲဒၣ်လၢ တပ်မတော်န့ၣ် အဝဲ ရှုံးပာ်စၢၤလံမ့ၢ်, သနာ်က့န့ၣ် အဝဲလီၤဃံၤဒီးဂဲၤဆၢထၢၣ်ကဒါက့ၤန့ၣ်လီၤမ့ၢ် တဲဝဲ, သနာ်က့န့ၣ် လၢအသးတၢ်လီၤဆံးလီၤစှၤန့ၣ်ဒီး အဝဲန့ၣ်ရှုံးလီၤမ့ၢ်နီၤ, အဃိန့ၣ် ခဲအံၤန့ၣ်မ့ၢ်လီၤ ပထံၣ်ဘၣ်လီၤ, ဒုၣ်ဒါအံၤန့ၣ် လၢအတၢ်သူၣ်ထီၣ်သးထီၣ်ဆံးလီၤစှၤလီၤအဃိန့ၣ် ခဲအံၤန့ၣ် ပနၢ်ဟူဘၣ် တလံၤတလံၤလီၤနီၤ. အဃိန့ၣ် ပနၢ်ဟူဘၣ်တလံၤတလံၤလီၤ. လၢတၢ်တၢ်လၢလၢ်လၢ် လၢတောင်ပိုင်းမြောက်ပိုင်း အဃိန့ၣ် ပနၢ်ဟူဘၣ် ဒီဒူၣ်လီၤ. အဃိန့ၣ် လၢ သုးက့လွံၢ်တကပၤန့ၣ် မုၢ်ကၢယပျးသုန့ၣ်ဧါ, ဝဲလၢထံဆဲးမဲာ်ယွၤသုးရ့ၣ်လၢန့ၣ်တကပၤနာ်က့ ဖိသၣ်ဒီးစံၣ်လီၤလၢကျဲမုၢ်ပူၤ, ခိးစံးကါလၢကျဲမုၢ်ပူၤ အ့စ့လီၤသုထံၣ်ဧါ, ဃဲဃဲလီၤ. အဃိန့ၣ် ပဘၣ်ကိၢ်ဘၣ်ဂီၤတၢ်အလီၢ်တအိၣ်နီတမံၤနီၤ, တၢ်ဆူလံမး, တဲဝဲတၢ်ဆူပှၤစၢၤလံဒီး, အဃိန့ၣ် ပတၢ်အံၤန့ၣ် ဘံဘူက့ၤသး ပဝဲဒၣ်လၢ သုးက့ဃု သုးက့လွံၢ်န့ၣ် ဘံဘူက့ၤသးတစဲးဖိလီၤ. လၢပှၤကညီကရင်ပြည်နယ်ပူၤန့ၣ် ဘံဘူက့ၤသးတစဲးဖိလၢတသ့ၣ်ညါ တၢ်မ့ၢ်တၢ်တီခဲလၢာ်ဘၣ်, ဒီးတသ့ၣ်ညါပာ်ဃူပာ်ဖိးထီၣ်သးခဲလၢာ်ဘၣ်. သ့ၣ်ညါဝဲတခါလၢ ဒုၣ်ဒါန့ၣ် ဖဲမုၢ်ကျိၤဝဲၤကွာ်တကတၢၢ်ဒံးဆၢကတီၢ်န့ၣ်ဒီး အဝဲသ့ၣ်န့ၣ်အီၣ်ဘၣ်ပိာ်ထွဲဒံးခံဃိ, အဝဲသ့ၣ်န့ၣ်လူၤဒီတဒၢဝဲလၢန့ၣ်ပြဲးပြဲးလၢပြဲးပြဲး အိၣ်န့ၣ်န့ၣ်လီၤမးနီၤ. အဃိန့ၣ် ဖဲသုမ့ၢ်လဲၤလၢယ Facebook အခံန့ၣ် သုကထံၣ်ဖဲဘၣ်န့ၣ် အဝဲဒၣ် ယဖုလံၤဒုးယၤခိၣ်အဲၣ်စ့ဝါတဲလီၤက့ၤတၢ်ကစီၣ်တဘ့ၣ် လၢအတၢ်တူၢ်ဘၣ်ဖီခိၣ်န့ၣ် အဝဲန့ၣ်ဖျါဖိရှဲရှဲဖိက့ၤလီၤ. သ့ၣ်ညါဝဲ ပှၤကူၣ်သံကူၣ်လီၤမၢ်အီၤ ပှၤကူၣ်သံကူၣ်ဆါအီၤန့ၣ် ဒီးယဲနာ်က့ယတဲပျီၢ်ထီဘိလီၤတၢ်, ယဲန့ၣ်ယသ့ၣ်ညါမး ဘၣ်မတၤလဲၣ်, ထီဘိန့ၣ်ယတဲလီၤ လၢ KNLA အကျါ KNU အကျါန့ၣ် ယပျၢ်လီၤဃာ်ယပှၤအိၣ်, ထီဘိယတဲလီၤ ဘၣ်တဘၣ်သ့ၣ်ညါဘၣ်. အခဲအံၤနာ်က့ယပှၤအိၣ်လၢအသ့ၣ်ဝဲကျါန့ၣ်, မ့ၢ်သ့ၣ်ညါဝဲတသ့ၣ်ညါနၢ်တပၢၢ်ဘၣ်. ယပှၤအိၣ်တၢ်လီၢ်ကိးတီၤဒဲးလီၤ. အဃိန့ၣ် အဃိန့ၣ် မၤတၢ်နာ်က့မၤဝဲကဘၢဧါ, အအံၤက့ကိးနာ်က့ ယသ့ၣ်ညါ, ကၢ်သိးသုးက့လွံၢ်န့ၣ် အဝဲသ့ၣ်ကမၤထီၣ်မုၢ်ကျိၤဝဲၤကွာ်, ကမၤမုၢ်ကျိၤဝဲၤကွာ်န့ၣ် လၢဒဝဲၢ်ခံ က့ၤလီၤပီကျိဟီၣ်ကဝီၤသ့ၣ်တဖၣ် တၢ်လၢတဘၣ်ကမျၢၢ်သးဘၣ်န့ၣ် အဝဲသ့ၣ်ကမၤတကမၤလီၤ. တၢ်ကမျၢၢ်ကျိတအိၣ်ဒီး, အဃိန့ၣ် ကမျၢၢ်မ့ၢ်တဲအါသ့ၣ်ဝဲ ကမျၢၢ်မ့ၢ်ထီဒါဒီး ဖီၣ်ဝဲတီၢ်ဝဲမၤဒၢၣ်မၤလီၤဝဲ, အဃိန့ၣ် အဝဲသ့ၣ်န့ၣ်မၤအစီၤကံးယၤန့ၣ်, တၢ်ဂ့ၢ်တၢ်ကျိၤန့ၣ် တုၤထီၣ်လၢယအိၣ်မးမးလီၤ. အဃိန့ၣ် တဘၣ်နီတမံၤဘၣ်. သုမ့ၢ်သ့ၣ်ညါလီၤသးလၢပှၤကညီဖိန့ၣ် မၤပှၤကညီတၢ်မၤ, ဒီတဒၢသုပှၤကလုာ်, ဒီတဒၢသုပှၤကလုာ်ဟီၣ်ခိၣ်ကပ့ၤ သုကီၢ်မ့ၢ်အိၣ်န့ၣ် သုကအီၣ်ဘၣ်လါဘူးလါလဲ, သုကန့ၢ်မၤဘၣ်မုၢ်ကျိၤဝဲၤကွာ်, သုကန့ၢ်ဘၣ်တၢ်ခွဲးတၢ်ယာ်လၢပှဲၤ, လၢလၢပှဲၤပှဲၤ, လၢတအိၣ်ဒီးတၢ်သံၣ်သူမီၤကျၢ်နီတစဲးဘၣ်. လိၣ်လၢသုတၢ်သ့တၢ်ဘၣ်အဖီခိၣ်လီၤ ယအဲၣ်ဒိးတဲသု. အဃိန့ၣ် ခဲအံၤ ယနၢ်ဟူယတကိးမံၤဒံးဘၣ်, ပှၤအိၣ်တဂၤတဲကၠိန့ၢ်ယပှၤ, တၢ်ကလဲၤလီၤဆီလီၤသးသုးဖဲဒဝဲၢ်ခံကၢ်ဘၣ်, ကလဲၤဆီလီၤသးသုးဖဲန့ၣ်ဒီး ကလဲၤဆီလီၤဂၢၤသးသုး, သုးရ့ၣ်ဧါ သုးဒ့ဧါ သုးဆှ့ၣ်ဧါဖဲဘၣ်န့ၣ် ကဆီလီၤဝဲ, ပဝဲပတခးပယီၤဘၣ် ပတခးတလၢာ်ဘၣ်. ပတခးပယီၤဘၣ် ပတခးပလၢၤဘၣ် ပတခးပယီၤဘၣ်, ပတခးပှၤနီတဒူၣ်ဘၣ်. ဒီးနတခးပှၤနီတဒူၣ် နအိၣ်နခးဆီလီၤနသးယါန့ၣ် အခီပညီအိၣ်ဝဲလဲၣ်နၤ. နမ့ၢ်တခးပှၤနီတဒူၣ်အိၣ်လၢနဟံၣ် ယအဲၣ်ဒိးတဲ ရှဲရှဲလီၤ. အဃိန့ၣ် အသ့ၣ်ဝဲတၢ်အီၤန့ၣ် ကပံးဝဲဒၣ် KTLA အကျိၤအကျဲ လ့ၣ်ထီၣ်လ့ၣ်လိၤန့ၣ် အတၢ်တီၤတၢ်ရဲၣ်တၢ်ကျဲၤ အိၣ်ဝဲန့ၣ်လီၤ ပှၤတဒူၣ်န့ၣ်. နာ်က့တဲဝဲတခးပှၤနီတဒူၣ်ဘၣ် တဲဝဲဒ်န့ၣ်လီၤ. ပတခးပယီၤဘၣ် ပတခးတလၢာ်ဘၣ်. အဃိန့ၣ် တဲဒၣ်န့ၣ် ဖျါရှဲလံ, တခးတလၢာ်ဘၣ်, တခးပယီၤဘၣ်, ကလဲၤဆီလီၤသး လၢတခး KTLA ဘၣ် တတဲဘၣ်. အဃိန့ၣ် ခိးကွၢ်တဘျီ နာ်က့ပှၤကျါဃီဒုး မၤတၢ်ပၢၢ်ဆၢဒုးဖးယံာ်ထီၣ်ယံာ်နၤ, မၤတၢ်ပၢၢ်ဆၢဒုး ဖဲယသ့ၣ်ညါလီၤသး တပတီၢ်ဒုး နာ်က့ယထံၣ်အီၤလၢခီၣ်က့ၤလီၤမး ပှၤဒူၣ်, ယထံၣ်လၢခီၣ်က့ၤလၢကရူၢ်ထီၣ်ထၣ် နာ်က့ပှၤရဲၣ်တၢ် ပှၤ 60 ပှၤရဲၣ် ပှၤန့ၢ်ယၤစဲးဒုး မၤလၢယဖီခိၣ်ဖးဒိၣ်ညါမးနီၤ, ပှၤလၢပူၤထီၣ်လၢ 70 လၢ 70 ပၣ်ဝဲယံာ်လီၤလၢယဆိကမိၣ် ဂ့ၤဝါ, တၢ်ပၢၢ်ဆၢမၤနံၣ်ပှဲၤအံၤ အကတၢၢ်က့ၤမၤ က့ၤကဲက့ၤထဲဒုၣ်ဒါကုာ်လီၤဒုး မၤကွၢ်ထံၣ်သု, မ့ၢ်ဧါ. အဃိန့ၣ် အဃိန့ၣ်ဒီး ပအဲၣ်ဒိးတဲဟူဘၣ်လိာ်သးဒ်န့ၣ်လီၤ. အဃိန့ၣ် မ့ၢ်တခးဒုၣ်ဒါခးတလၢာ်ခးပယီၤဝဲဒုး တလိၣ်လဲၤဆီလီၤသးဘၣ်မး, ဆီလီၤသး ဒီးအဘျုးတအိၣ်ဘၣ်, အဲၣ်ဒိးတဲ, အိၣ်ဒၣ်ကလဲၤမၤမုၢ်ကျိၤဝဲၤကွာ်ဒုး ပသ့ၣ်ညါတခီဒီး အဝဲအံၤကမၤမုၢ်ကျိၤဝဲၤကွာ်အဂီၢ်န့ၣ် အဝဲကဆီလီၤသး, တတဲဖျါဘၣ်နာ်က့, ဝံၤဒီးကပံာ်ဒီးပကျိၤပကျဲ, အိၣ်တၢ်န့ၣ်လီၤမးနီၤ. အဃိန့ၣ် အခဲအံၤန့ၣ် ယကလဲၤက့ၤဒီးလၢ သၢခါတခါ ယကလဲၤဒုးကနၣ်က့ၤသုလၢအန့ၣ်မးနီၤ. ဘၣ်ဃးလၢ Joe Biden တဲလီၤတၢ်ခံဘျီတဘျီ, Joe Biden တဲလီၤတၢ်ခံဘျီတဘျီအံၤန့ၣ် ပ President Joe Biden as expressed in their November 8th election. So today, I'm announcing a series of actions that we're taking to begin imposing consequences on the leaders of the coup. The U.S. government is taking Okay. အဝဲဒၣ်န့ၣ် Myanmar election. ယကဖးန့ၢ်သုလၢ အတဲဒၣ် ခီပညီလၢပယီၤနီၤ, နာ်က့ဒီးယဖးပယီၤဒ်တဘျ့ဘၣ်နီၤ, နာ်က့ ယအဲၣ်ဒိးလၢသုကနၢ်ပၢၢ်ယၤမး, အတဲဝဲဒ်လဲၣ်န့ၣ်, အအံၤနီၤ, အိၣ်ဒီးပှၤ translate ဂၤလၢပယီၤကျိာ်မး, အဝဲဒၣ်န့ၣ် မြန်မာစစ်တပ်အနေနဲ့ ဖမ်းဆီးထားသော ဒီမိုကရေစီ နိုင်ငံရေးခေါင်းဆောင်တွေ တဲဝဲဒၣ် တက်ကြွလှုပ်ရှားသူတွေ တက်ကြွလှုပ်ရှားသူတွေ အောင်ဆန်းစုကြည်နှင့် သမ္မတဝင်းမြင့်ကို ချက်ချင်းလွှတ်ပေးဖို့ ကျွန်တော်တို့ ကျွန်တော် ဒီနေ့ ထပ်မံ ဒီနေ့ ထပ်ဆိုတယ် တဲဝဲဒၣ်နီၤ, ဒီနေ့ ထပ်ဆိုတယ် မ့ၢ်ပှဲၤသီလဲၣ်နၤ တၢ်ဂၤအံၤ လၢ 16 နွံလါလံ, တၢ်ဂၤအံၤ Okay. ဆူညါတတီၤန့ၣ် စစ်တပ်အနေနဲ့ သိမ်းယူထားတဲ့ အာဏာကို စေလွှတ်ပြီး နိုဝင်ဘာ 8 ရွေးကောက်ပွဲ နိုဝင်ဘာ 8 ရက် ရွေးကောက်ပွဲမှာ ဖော်ပြခဲ့ကြတဲ့ နိုင်ငံသားတို့၏ဆန္ဒကို လေးစားရမယ်. ယဝဲဒီးဟ့ၣ်လီၤတၢ်ကလုၢ်နီၤ ကဘၣ်တူၢ်လိာ်ဝဲဒၣ် ထံဖိကီၢ်ဖိ အတၢ်ဃ့ထီၣ်သ့ၣ်တဖၣ်မး လေးစားရမယ် တဲဝဲ ဒီနေ့ အာဏာသိမ်းခေါင်းဆောင်တွေအပေါ် အရေးယူမှု အစီအစဉ်တွေကို ကျွန်တော် ကြေညာပါတယ်. ပဘၣ်ဃးလၢ အာဏာရှင်တရၢအံၤ အတၢ်သ့ဝဲဒၣ်အာဏာရၢအံၤန့ၣ် အဝဲ ကဟံးဝဲဒၣ်အရ့ ကြေညာမးနီၤ. အမေရိကန်ရှိ မြန်မာအစိုးရရဲ့ ရန်ပုံငွေ ဒေါ်လာ 1 billion ကို 1 billion ကို စစ်ဗိုလ်ချုပ်တွေ တရားနည်းလမ်းမကျ ရယူမှုမှာ တားဆီးဖို့ အမေရိကန်အစိုးရ ဆောင်ရွက်နေပါပြီ။ ခီပညီန့ၣ် အသ့ၣ်ဝဲ ကီၢ်ပယီၤအစိုးရလၢဟဲအိၣ်လၢကီၢ်အမဲရကၤသ့ၣ်တဖၣ်န့ၣ် ဘၣ်ဃးလၢ business တၢ်မၤရၢန့ၣ် အခဲအံၤန့ၣ် အဝဲသ့ၣ် ပိတ်ပင် ဝဲမးနီၤ, အဝဲ ရဲၣ်ကျဲၤဝဲဒ်န့ၣ်. ဝဲတခါကဒီး ကျွန်တော် ဒီနေ့ သမ္မတအမိန့်အသစ်နီၤ တဲဝဲဒၣ် သမ္မတအမိန့်အသစ် တစ်ရပ်ကို ခွင့်ပြုလိုက်ပါပြီ တဲဝဲဒၣ်. အဝဲန့ၣ် သမ္မတအမိန့်အသစ် အသီမးနီၤ, အဝဲဒၣ် president အတၢ်ကလုၢ်အသီ ဟ့ၣ်လီၤဒီးဝဲ ခွင့်ပြုဝဲလံမးနီၤ ခီပညီန့ၣ်. အဃိန့ၣ် ဘၣ်ကိၢ်ဘၣ် ကီၢ်သူလ့ၤဖိသ့ၣ် သးဆံးတဂ့ၤ သးဂီၤတဂ့ၤ, ပကီၢ်သူလ့ၤ ပကီၢ်သူလ့ၤလီၤ. ကီၢ်သူလ့ၤအနီၢ်ကီၢ်န့ၣ် ပံတစၢ်ရၢန့ၣ် ကဘၣ်ဟ့ၣ်လီၤက့ၤပှၤ, အဝဲဒၣ်ပှၤဝါမဲာ် ပှၤဝါဃးမဲာ်ရၢန့ၣ် ကဘၣ်ဟ့ၣ်လီၤက့ၤပှၤ, ပှၤမၤဘံဘူရၢန့ၣ် ပှၤဝါဃးမဲာ်ရၢလီၤ. န့ၣ် အာဏာသိမ်းဖို့ ညွှန်ကြားတဲ့ စစ်တပ်ခေါင်းဆောင်တွေ သူတို့စီးပွားရေးလုပ်ငန်းတွေ အနီးကပ် မိသားစုဝင်တွေကို ချက်ချင်း ဒဏ်ခတ်ပိတ်ဆို့ပါမယ်။ အဝဲန့ၣ် အခီပညီန့ၣ် ဘၣ်ဃးလၢ အာဏာသိမ်းစစ်ကောင်စီရၢအံၤ အဝဲဒၣ် ဆွေမျိုးသားချင်း ဝဲဒၣ်လၢ ပကတဲလဲၣ် business အိၣ်လၢ ထံကီၢ်ဂၤသ့ၣ်တဖၣ်မးနီၤ, အဝဲဒၣ် အမဲရကၤက ပိတ်တၢ်ခဲလၢာ်လီၤ. တခါဒီး ပထမအသုတ် ပထမအသစ်စာရေးကို ဒီအပတ်ထဲမှာ ဒီအပတ်ထဲမှာ ထုတ်ပြန်သွားပါမည် သွားပါမယ်။ ဖးဒီးတဝီနၤလံ ဖးထံးယၤတဘၣ်လဲၣ်. ပထမအသုတ်စာရေးကို ဒီအပတ်ထဲမှာ ထုတ်ပြန်သွားပါမယ်။ တနွံဖဲတနွံကိးပူၤလီၤတဲဝဲ ကထုးထီၣ်ဒီးလံာ်အသီတဘ့ၣ်ဒီး လီၤဂာ်ယဲနီၤ. အမေရိကန်ရှိ မြန်မာအစိုးရ အမေရိကန် မြန်မာအစိုးရအချို့ ရှိစေမယ် ရှိစေမယ် ပိုင်ဆိုင်မှုတွေကို ရှိစေမယ့် ပိုင်ဆိုင်မှုတွေကို ထိန်းချုပ် ပိတ်ပင်ပါမယ်။ ခီပညီန့ၣ် အသ့ၣ်ဝဲဒၣ် business လၢအိၣ်လၢကီၢ်ချၢသ့ၣ်တဖၣ်အံၤန့ၣ် အဝဲ ကီၢ်စၢဖှိၣ်ကထိန်းချုပ်ဘျီဒီး UN မ့ၢ်နီၤ, UN ကထိန်းချုပ်ဘျီ ကထိန်းချုပ်ဒီးပ့ၢ်ပ့ၢ်ခဲလၢာ်လီၤမ့ၢ်, ခီပညီန့ၣ်, okay, အဝဲဒၣ် နောက်ဆုံးအနေနဲ့ ဆန္ဒပြမှုတွေ များပြားလာနေတာ, ဆန္ဒပြ နောက်ဆုံးအနေနဲ့ ဆန္ဒပြမှုတွေ များပြားလာနေတာနဲ့အမျှ မြန်မာပြည်သူတွေဟာ သူတို့အသံတွေကို အများသိအောင် လုပ်ဆောင်နေကြပြီး ကမ္ဘာကလည်း စောင့်ကြည့်နေပါတယ်။ ကမ္ဘာကလည်း စောင့်ကြည့်နေပါတယ် တဲဝဲဒၣ်. Okay, အဝဲဒၣ်အဝဲကဒုန့ၣ် ခီဖျိလၢထံဖိကီၢ်ဖိ လၢကီၢ်ပယီၤသ့ၣ်တဖၣ်န့ၣ် ဆန္ဒပြလီၤန့ၣ် အဝဲန့ၣ် ဟီၣ်ခိၣ်ဒီဖျၢၣ် ကွၢ်ဟုၣ်ကွၢ်စၢၤလီၤမ့ၢ်နီၤ, ခိးကွၢ်ဝဲလီၤ. ကဲ, နောက်ထပ်အရေးယူဆောင်ရွက်မှုတွေ နောက်ထပ်အရေးယူဆောင်ရွက်မှုတွေ ချမှတ်ဖို့ အဆင်သင့် လုပ်ဆောင်နေပြီ တဲဝဲဒၣ်. ကတၢၢ်က့ၤလီၤနီၤ. အဝဲအံၤန့ၣ် ဖးန့ၢ်သုတဝီဒီး နောက်ထပ်အရေးယူဆောင်ရွက်မှုတွေ ချမှတ်ဖို့ ဆောင်ရွက်နေပြီ အဃိန့ၣ် လၢညါတဝီန့ၣ် ဘၣ်လဲၤလၢ The Hague န့ၣ်ဧါ, လၢ ICJ, ခဲတဝီဒုးဘၣ်တဘၣ် ကတုၤလီၤလၢ ICC နၤ, ICJ ဝံၤ ICC, ICC ဒုးကျဲကတၢၢ်ဖဲန့ၣ်လီၤ. မ့ၢ်ဟဲဒီးဟဲ, မ့ၢ်ဒိးဖီၣ်သးဒီးဒိးဖီၣ်, မ့ၢ်တဟဲဘၣ်ဃီဒုး မ့ၢ်တုၤလၢပှၤနုာ်လီၤဖီၣ်အီၤဒုး ပဖုကၠိဘဲဒီးကရဲၣ်ဒ်လဲၣ်တဲတဘၣ်ဘၣ်. အနီၢ်ကီၢ်န့ၣ် မ့ၢ်ဖုကၠိဘဲဒီး မ့ၢ်အရဲၣ်တၢ်ထံၣ်ထံၣ်လၢနၤ, မ့မ့ၢ်ဒ်သိးဒီး မတၤတဂၤလဲၣ် Obama န့ၣ် အချုးဝဲဒၣ် Osama bin Laden, မ့ၢ်ဖု Trump န့ၣ် အချုးဝဲဒၣ် Iran, Iran အသုးခိၣ်ကျၢၢ်, ဖုကၠိဘဲဒီးအံၤ ချုးဒံးပှၤတဂၤဂၤဒီး တချုးနီတဂၤဒံးဘၣ်. ပှၤဒုးကမၤမ့ၢ်အီၤလဲၤလီၤတံၢ်လီၤ. အဃိန့ၣ် ဝဲပကီၢ်သူလ့ၤဖိ ဒဲထီၣ်စုကိးဂၤဒဲးဖုဒဲး, အဝဲန့ၣ် သုတဘၣ်ကိၢ်တဂ့ၤ, ကီၢ်သူလ့ၤန့ၣ် ကညီမိၢ်ဖိကဒိၣ်စိ, ဒိၣ်စိလၢယွၤဒိၣ်အဃိ ကိးနီၢ်စဲးတဂ့ၤ, လီၢ်ခံကတၢၢ်န့ၣ် ကယံာ်ငဘွ့အဆီလီၤ. ဘၣ်ကိၢ်တဂ့ၤ. ပှၤတဂၤဒီးကွဲးလံာ်ဂၤကလီၤ မတၤလဲၣ်ဒီး မတၤလဲၣ်. အဒီးပတဲလီၤတၢ်ရုၢ်ရုၢ်ဒီး နလဲၤကးန့ၣ်မတၤလဲၣ်ဘျီ ဒွးဘၣ်ဝဲလၢ. အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်လီၤ. အခဲအံၤန့ၣ် လၢပသုးမုၢ်သံၣ်ဘိလၢအရှေ့တန်းအီၤဒီးတကျိး, ပှၤလၢအခးပယီၤခဲအံၤန့ၣ် ထီဘိန့ၣ်တဲသုလီၤ. ကီၢ်သူလ့ၤ, ကီၢ်သူလ့ၤဝဲလဲၣ်, KNU န့ၣ်အိၣ်ခံဒူၣ်, KNU လၢအခးပယီၤန့ၣ်အိၣ်တဒူၣ်, KNU လၢအမၤသကိးတၢ်ဒီးမ့ၢ်အီၤလဲၣ်န့ၣ်အိၣ်တဒူၣ်. ဆိကမိၣ်ဝဲမ့ၢ်အီၤလဲၣ်အံၤ အတၢ်ကစီၤဆှၢအသ့ၣ်ဝဲသးသမူဖးယံာ်ဒံးအသ့ၣ်ညါ. အဃိန့ၣ် အတၢ်ကစီၤဆှၢလၢအသ့ၣ်ဝဲသးသမူလၢဖးယံာ်လၢၤဘၣ်န့ၣ် တသ့ၣ်ညါဘၣ်. အန့ၣ်ကလဲၤဂဲၤအီၤဒံးဆၣ် နီၢ်ဘှဲၣ်ခိၣ်နီၢ်ဘှဲၣ်လး ပူၤစဲးပူၤစဲး, sorry, အဃိန့ၣ် နကမၤယၤလဲၣ်. နလဲၤဂဲၤအီၣ်ဆၣ်နီၢ်ဘှဲၣ်ခိၣ်နီၢ်ဘှဲၣ်လး လီၢ်ခံကတၢၢ်ဒီး ကဲထီၣ်ဝဲတၢ်ကလီကလီန့ၣ်, အဃိန့ၣ် နဘၣ်ဒွးလၢ နကွၢ် ယိၤလဲၤထီၣ်လီၤဘံလၣ်မံၤစဲးယိၤရၢန့ၣ် တကူၣ်သ့ၣ်ဆ့ဝဲလၢဟိးဘံလံဧါသၢ, မၤသးယါလီၤ. အခဲအံၤအိၣ်လၢကီၢ်သူလ့ၤအစုတီၤဖီလာ်လီၤမ့ၢ်ဧါ, အိၣ်လၢအဲၣ်စ့ဝါ အစုတီၤဖီလာ်လီၤသုထံၣ်ဝဲဒီး တၢ်ခံသၢန့ၣ် အကလဲၤဘျီ, ဘၣ်လဲၤကတၢၢ်ဖဲကီၢ်သူလ့ၤအိၣ်လီၤ, မ့ၢ်ဧါ. အဃိန့ၣ် အဃိန့ၣ် KNU န့ၣ် သးကိၢ်သူၣ်ဂီၤသး လဲၤလူၤပျံၤ ဖုးသံပျီၢ်ဂီၤမးမး ယကနၣ် ထုးထီၣ်ရၤလီၤတၢ်ကစီၣ်န့ၣ်ဧါ. လၢနကီ ပှၤထံဖိကီၢ်ဖိတဲဒီး အဲၣ်စ့ဝါဒီးမ့ၢ် အကဲကီၢ်သူလ့ၤမ့ၢ်အကဲ အဝဲ KNU လီၤဒီး တထံၣ်ထီအဘဲးတစ့း တဘၣ်နီတမံၤ. အဃိန့ၣ် အဲၣ်စ့ဝါကစၢ်တဲဝဲဒီး ပတဘၣ်အ့ၣ်လိာ်ကျါလီၤ, ပတဘၣ်ကူၣ်သံကူၣ်ဟးမၢ်လိာ်သး တၢ်ဆၢကတီၢ်တမ့ၢ်လီၤ. ကစၢ်တဲဝဲဒီး သးဝဲသးမ့ၢ်တသ့သုး တၢ်သိၣ်လိမၤယုာ်ဘၣ်နာ်က့ လဲၣ်တွ့ၣ်ဒီးစးတွ့ၣ်န့ၣ် ကွၢ်လီၤနီၤ. အဃိန့ၣ်န့ၣ် အဃိန့ၣ် ဆိကမိၣ်ဆံးတသ့က့ဘၣ် ပှၤကညီန့ၣ် နကလဲၤတဲအီၤလၢတသ့ သုးစံးမ့ၢ်စံးကါ ယဲလၢညါပှၤတဲအကန့ၣ် ပှၤတဲပှၤဒီးကဲခိၣ်ကဲနၢ် တထီၣ်ဘၣ်သုးတၢ်မၤလိနီတဘျီ ကဲထံဃီလၢသုးခိၣ် ကဲထံဃီလၢသုးနၢ် ပှၤတဲအကန့ၣ်အိၣ်တဘျုးဂၤ သနာ်က့ ထဲသိးဒီးယမၤလဲၤန့ၣ် မၤဝဲတလဲၤနီတဂၤ ထဲသိးဒီးယနၢ်ပၢၢ်သိး နၢ်ဝဲတပၢၢ်နီတဂၤ အဃိန့ၣ် တဲဃုာ်တမုာ်နီၤ အသံတနီၤလံ နာ်က့အိၣ်ဒံးတနီၤဒံး အဃိန့ၣ် နမၤဘၣ်ဝဲလဲၣ် တၢ်လၢပှၤကညီန့ၣ် တၢ်ဆိကမိၣ်ဆံးလီၤသးန့ၣ် အဝဲန့ၣ်အဘျုးတအိၣ်ဘၣ်. အဂ့ၤကတၢၢ်န့ၣ် ဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး တနီၤနီၤသ့နာ်က့လၢပိာ်ကျဲတလိၤဘၣ် အိၣ်ဒီဒူၣ်ဒီး အဃိန့ၣ် ပှၤတနီၤလဲၤဖျိထီၣ်လံာ်စီဆှံကၠိ အီသံးခံတခု အန့ၣ်ဖျိထီၣ်လံာ်စီဆှံကၠိနီၤ ယထံၣ်ဘၣ်အါမး ပှၤကညီဖိကျါတၢ်တခါန့ၣ် ဖျိထီၣ်လံာ်စီဆှံကၠိ အီသံးခံတခု ပိာ်ကျဲမးတလိၤတဆီၣ်လၢၤဘၣ် အိၣ်ဒီဒူၣ်နီၤ. အဝဲန့ၣ် သုမ့ၢ်သံကွၢ်ဖုကစၢၢ် ဖုကစၢၢ်နဲၣ်လီၤသုတီတီလီၤတၢ်ရၢန့ၣ် ဘၣ်တဘၣ်သဝီတဖျၢၣ်အိၣ်ကရီတဂၤသ့ဒံး တၢ်ခါန့ၣ် သဝီတဖျၢၣ်တဂၤမ့ၢ်တအိၣ်န့ၣ် သဝီခံဖျၢၣ်သၢဖျၢၣ် ကီၢ်ဆၣ်တဘ့ၣ်တဂၤ ခံဂၤဒ်အိၣ်ဒၣ်ဃီနီၤ န့ၣ် အဃိန့ၣ်နမၤဘၣ်ဘၣ်. အဃိန့ၣ် ပထံၣ်တၢ်လံတက့ၢ် ပတမၤတၢ်ဘၣ်န့ၣ် ပသ့ၣ်ညါတၢ်သိၣ်တၢ်သီလံတက့ၢ် ပတမၤတၢ်သိၣ်တၢ်သီဘၣ်န့ၣ် အဝဲန့ၣ် ပတလီၤဆီဒီးပှၤဖၤရံၤၡဲ စၤဒူးကဲ ပှၤအံၣ်စရ့လးဖိလၢညါတရီဘၣ်နီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ဆၢကတီၢ်ခဲကနံၣ်အံၤန့ၣ် ပှၤလၢကလီၤဂာ်က့ၤဒ်သိးဒီးနီၢ်အံၣ်စတၢ် ဒီးအဖါတံၢ် ဒီးအဝဲသ့ၣ်ဖဲအပှၤကလုာ် ဘၣ်တၢ်ကူၣ်အၢကူၣ်သီ ဘၣ်ဃးလၢစီၤမၤတကဲဒီးစီၤဟါမၢ်အတၢ်ဂ့ၢ်န့ၣ် အဃိန့ၣ် တုၤဒၣ်လဲာ်လၢ ပှၤကမၤလီၤမၢ်က့ၤပှၤအံၣ်စရ့လးဖိဒီတကလုာ်န့ၣ် ပှၤကမၤလီၤမၢ်ပှၤအံၣ်စရ့လးဖိဒီတကလုာ်န့ၣ် အဃိန့ၣ် နီၢ်ပာ်မုၣ်အံၣ်စတၢ်န့ၣ် လဲၤဃ့ထံၣ်လိာ်သးဒီး အဝၤစီၤပၤဖးဒိၣ်န့ၣ်ဒီး ဖဲမးန့ၣ်ဒီး တုၤလၢကတိၤဖျါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် စီၤပၤဖးဒိၣ်န့ၣ်သးထီၣ်တၢ်ဖဲန့ၣ်ဘျီဃီ အဃိန့ၣ် ဖဲဘၣ်န့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဒိးန့ၢ်ဘၣ်က့ၤဝဲတၢ်ခွဲးတၢ်ယာ်တၢ်သဘျ့ တၢ်မုာ်တၢ်ခုၣ် ဖဲဘၣ်န့ၣ်လီၤ. အဃိန့ၣ် နံၤန့ၣ်စ့ၢ်ကီးလီၤ ပဝဲဒၣ်ပကီၢ်သူလ့ၤသုးမုၢ်ဒိၣ် အခဲကနံၣ်အံၤ အဃိန့ၣ် ပှၤလၢအကလီၤဂာ်ဒီး နီၢ်အံၣ်စတၢ်န့ၣ် ကဘၣ်အိၣ်စ့ၢ်ကီး မ့ၢ်တအိၣ်ဘၣ်ဒီး ပတၢ်ဒုးကလဲၤလဲၤခွဲးလဲၤခွဲးယါဒုးတကျိးဘၣ်. အခဲအံၤန့ၣ် ပှၤကူၣ်အၢကူၣ်သီပှၤလၢပှၤကမၤလီၤမုာ်မၤလီၤမၢ်, မၤဖ့ရိမၤဖ့ကံ, မၤလီၤမုာ်မၤလီၤမၢ်, မၤရှဲမၤပျီက့ၤဝဲဒၣ် ကီၢ်သူလ့ၤအံၤန့ၣ် အဃိန့ၣ် မ့ၢ်တၢ်လၢအလီၤဆိကမိၣ်ဖးဒိၣ်တခါ, မ့ၢ်တၢ်လၢအလီၤဆိကမိၣ်ဒိၣ်မး, ပှၤအဲၣ်ဒိးမၤလီၤမၢ်ကွံာ်, ဘၣ်မနုၤလၢဘၣ်အဲၣ်ဒိး ကမၤလီၤမၢ်ဝဲလဲၣ်. အဃိန့ၣ် ယကနဲၣ်က့ၤသုအဘူးကတၢၢ်လံာ်တဘ့ၣ် Federal Union, ကၠီတီနံတဲဝဲဒၣ်လၢ Federal Union ကလဲၤဝဲ, တၢ်လၢ Federal Union န့ၣ် တဘၣ်ဃးလိာ်သးဒီးကီၢ်သူလ့ၤလၢၤဘၣ်, အဝဲန့ၣ်သုဘၣ်သ့ၣ်ညါ တၢ်လၢ Federal Union န့ၣ် တဘၣ်ဃးလိာ်သးဒီးကီၢ်သူလ့ၤ တဘၣ်ဃးလိာ်သးဒီး ကီၢ်ခိၣ်စီၤဘၣ်အူကၠံအတၢ်ကတိၤလွံၢ်ထံၣ်နီတစဲးဘၣ်, တလိၤလိာ်သးနီတစဲးဘၣ်. အဝဲန့ၣ်မ့ၢ်ကုၢ်တၢ်ကတိၤ, နမ့ၢ်လဲၤတၢ်လၢ Federal Union န့ၣ် တလိၣ်နထီဒါ ပယီၤမီၢ်စိရိၤဘၣ်. အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်, တလိၣ်သုထီဒါသုးမီၢ်စိရိၤဘၣ်. တၢ်စုကဝဲၤန့ၣ် လဲၤပာ်လီၤခဲလၢာ်, တလိၣ်ဖီၣ်ဘၣ်. အဝဲန့ၣ် လဲၤဂီၤ, သုလဲၤန့ၣ်လီၤ. သုအဲၣ်ဒိးလဲၤလၢ Federal Union, မ့မ့ၢ်နမ့ၢ်ဖီၣ်ကျိန့ၣ် အဒိန့ၣ် နကျဲၤဃူလိာ်သးနၤဖဲလဲၣ်ဃူဃူန့ၣ် တၢ်သဘံၣ်သဘုၣ်အိၣ်လီၤ, တအိၣ်တတီၤအိၣ်တတီၤလီၤ. နမၤတန့ၢ်ဘၣ်. အဝဲန့ၣ် Federal Union နလဲၤတန့ၢ်ဘၣ်. အဃိန့ၣ် ယအဲၣ်ဒိးတဲဟူဘၣ် ပှၤကညီထံဖိကီၢ်ဖိ လၢဟီၣ်ခိၣ်ဒီဖျၢၣ်ညါ အဃိန့ၣ် မ့ၢ်လဲၤလၢ Federal Union န့ၣ် တလိၣ်ဖီၣ်တၢ်စုကဝဲၤနီတမံၤဘၣ်. အဃိန့ၣ် မ့ၢ်အီၤလဲၤတဲဝဲလၢ ပှၤဝဲကၠီၤဒုန့ၣ် အိၣ်ဖှိၣ်တဲဝဲအဘျီတဖၣ်အဘျီမ့ၢ်နီၤ, တိုင်းပြည်ငြိမ်းချမ်းရေးလိုချင်ရင် လက်နက်စွန့်လို့, လက်နက်မစွန့်ရင် တရားဝင်ပူးပေါင်း တရားဝင်ပူးပေါင်း အုပ်ချုပ်ပိုင်ခွင့်, တရားဝင်ပူးပေါင်း, တရားဝင်ပါတီထောင်, ငြိမ်းချမ်းရေးလိုချင် တရားဝင်ပါတီထောင်, တရားဝင်ပူးပေါင်း, တပ်မတော်တစ်ခုတည်းသော, ရှဲလံ, အဝဲတဲဒၣ်န့ၣ် အဝဲန့ၣ် federal democracy နလဲၤကန့ၢ်, မ့မ့ၢ်နဖီၣ်ဂၤနစုဃံးခီၣ်ဒီး ဝဲကၠီၤဒုအံၤဒုး နကလဲၤကတိၤတၢ်ယါန့ၣ်န့ၣ် အနံၣ်တကထိဒီး နံၣ်နွံဆံန့ၣ် ယတတဲဘၣ် နံၣ်ဆူမဲာ်ညါဒီတကထိန့ၣ် တန့ၢ်ဘၣ်. အဃိန့ၣ် တၢ်ဝဲန့ၣ်န့ၣ် ဝဲပကွၢ်ဃီၤဖျါလီၤမး. အဃိန့ၣ် ဘၣ်ဃးလၢ federal န့ၣ် federal union ဒုး အဘျုးတအိၣ်ဘၣ်နီၤ. အဃိန့ၣ် တၢ်လၢ federal နမ့ၢ်အဲၣ်ဒိးလဲၤန့ၣ် နကဘၣ်သူၣ်ထီၣ်ဆီလီၤဝဲဒၣ် ကိုယ်ပိုင်ပြဌာန်းခွင့်, ကိုယ်ပိုင်ပြဌာန်းခွင့် ကရင်နိုင်ငံ, ဗမာနိုင်ငံ, ကချင်နိုင်ငံ, ချင်းနိုင်ငံ, ရခိုင်နိုင်ငံ, နိုင်ငံပေါင်းစုံပေါ့, လၢခံက့ၤန့ၣ် အဝဲန့ၣ် ခေါင်းကြီးပိုင်း, ခေါင်းကြီးပိုင်းန့ၣ် နကဘၣ်ထီၣ်ဖှိၣ်လီၤဃိ, တိုင်ပင်ဆွေးနွေး, ကဲ, ယထံယကီၢ်အံၤကလဲၤယါလဲၣ် ပကလဲၤလၢ တဂၤလၢကီၢ် တဂၤလၢကီၢ် အိၣ်ဆိးဧါ, တဂၤလၢလံာ်လဲၢ် တဂၤလၢကျိာ်ကျး ပကအိၣ်ဆိးဧါ, မ့တမ့ၢ်ဘၣ်ဒီး ခဲအံၤန့ၣ် ပကမၤက့ၤ ခီဖျိလၢ တယံာ်ထဲသိး တမ့ၢ်ထဲသိးအဃိန့ၣ် ပကမၤက့ၤ ကီၢ်စၢဖှိၣ် မတတတပီစုကီၢ်စၢဖှိၣ် ပကမၤကီၢ်စၢဖှိၣ်အဃိန့ၣ် ပကဒုးအိၣ်ထီၣ်က့ၤသမ္မတလၢကီၢ်ဝဲအပူၤ, ပကမၤဒ်န့ၣ်ဧါ, ဝံၤအကျိၤန့ၣ် ပကပာ်ဒိၣ်အီၤမတၤဒုကျိၤလဲၣ်, ပာ်ဒိၣ်ပယီၤကျိၤဧါ, ကညီကျိၤဧါ, ကဆ့ၣ်ကျိၤဧါ, ကယါကျိၤဧါ, ကဘၣ်ဟဲဒံးတၢ်တခါန့ၣ်, အဃိန့ၣ်အံၤဒီး ဟိးထီၣ်ဒီးဟးဂီၤသံလၢလဲၣ်လီၤ ယကနၣ်န့ၣ်, တဲထီၣ်တၢ်လၢပယီၤန့ၣ် ရဲၣ်လၢကီၤလၤဝါရဲၣ် ဒီးနကွၢ်ကွၢ်ဒီးတၢ်လီၤပှၤပျုၢ်အဃိန့ၣ် တဲဃုာ်တမုာ်ယဲနီၤ, အဃိန့ၣ် အခဲအံၤန့ၣ် ပဝဲပကလဲၤလၢ ကညီဖိအဘူၣ်အတီၢ် ကညီဖိကဘၣ်စံၣ်ညီၣ်တီနံၤဒၣ်ဝဲ, ကညီဖိအကီၢ် ကဘၣ်တၢ်သ့ၣ်ညါပာ်ပနီၣ်လၢဟီၣ်ခိၣ်ဒီဖျၢၣ်, OK လီၤမ့ၢ်ဧါ, အဃိန့ၣ် ကညီဖိ အဝဲန့ၣ် ကညီဖိအမူဒါနီၤ, ကီၢ်သူလ့ၤအမူဒါအဝဲန့ၣ် ယအဲၣ်ဒိးတဲ ဝံၤဒီးယထံၣ်ဒံးမး အဝဲဖုဘီတဲလီၤတၢ်အိၣ်တဘ့ၣ်, ပှၤတဲယၤလၢပှၤ update သီ တမ့ၢ် update သီဘၣ်တၢ်န့ၣ်ဖဲ KYO, KYO ဒ့ဧါ ကိးဝဲဒၣ်မတၤလဲၣ်, ဝဲတဲလီၤဝဲ ပှၢ်နကနၣ်ကလုၢ်ဆူၣ်တံၢ်လီၤ, ဒီးမုာ်မးတဲဒၣ်န့ၣ်, မ့ၢ်အိၣ်ဒ်သိးတၢ်တဲန့ၣ်ဂ့ၤ နာ်က့တၢ်တဲဝဲန့ၣ် တဲဝဲအဘျီတဖၣ်အဘျီ, မ့ၢ်ကသူၣ်ထီၣ်စ့သီ မ့ၢ်ကမၤလံာ်ကဘျံးဝါလၢသီ မ့ၢ်ကဆီလီၤကီၢ်သူလ့ၤဧါ မ့ၢ်ကမၤကဒီး လီၢ်ခံကတၢၢ်က့ၤတဲဝဲလၢ သုးက့နွံဘ့ၣ်ကီၢ်ရ့ၣ်နွံဘ့ၣ် ပဝဲဒုးပဒိးပၢဒီးဆှၢသးလၢ KNU တၢ်ပၢဆှၢရဲၣ်ကျဲၤဖီလာ်လီၤ. ဝံၤန့ၣ်ကူၣ်အၢကရဲၤဒၣ်တဆီတဆီတဆီ အံၤသီၣ်ထီၣ်ဒီးလံ, သီၣ်ထီၣ်ကဒီးလံလၢ 2024 ပကမၤလၢကီၢ်သူလ့ၤန့ၣ်လီၤ. မ့ၢ်တန့ၢ်ဘၣ်န့ၣ် 2025 26 န့ၣ် ပကမၤတုၤလၢကီၢ်သူလ့ၤန့ၣ်လီၤ. ကွၢ်ကွၢ်တဘျီ, မ့ၢ်အိၣ်ဒ်သိးအဝဲတဲန့ၣ်ဂ့ၤလီၤ. နာ်က့ပဝဲဒုး ပဖီထီၣ်ပပဒိၣ်လံ ပဖီထီၣ်ပသုးလံ. အဃိန့ၣ် ပလဲၤလံ. ပလဲၤတၢ်ဟီၣ်ဃီၤလံ. အဃိန့ၣ် လၢပလဲၤတၢ်ဟီၣ်ဃီၤအကျါန့ၣ် ဖဲဘၣ်န့ၣ် အတၢ်ကူၣ်အၢကူၣ်သီသ့ၣ်တဖၣ်နုာ်လီၤ ရူရူက့လီၤ. အဃိန့ၣ် ယတဲလံ, ဖျဲးသ့ဂ့ၤ သုတၢ်ကတိၤလၢသုနဲၣ်လီၤဂာ် လၢသုကဘၣ်မၤရှဲမၤပျီဝဲဒၣ် KTLA သ့ၣ်တဖၣ်န့ၣ် Johnny နဲၣ်လီၤတၢ်န့ၣ် နဲၣ်လီၤဝဲလီၤတံၢ်လီၤဆဲး ဖုဘီနာ်က့ရဲၣ်လီၤတၢ်န့ၣ် ရဲၣ်ဝဲလီၤတံၢ်လီၤဆဲး, တုၤဒၣ်လဲာ်အိၣ်ဖှိၣ်လီၤ သုးက့ဃုအိၣ်ဖှိၣ်လီၤ လီၤတံၢ်လီၤဆဲး, လၢကဘၣ်ရှဲပျီဝဲဒၣ် KTLA န့ၣ် လၢမူကီၢ်တယီၤန့ၣ် အအံၤကစဲးကူကဒီးလၢတၢ်ယီၤထီၣ်အသီတဘ့ၣ်ကဒီး တၢ်တရၢန့ၣ် တယိးသ့ဝဲနီတခါဘၣ်. အဃိန့ၣ် ဖိသ့ၣ်လံၤသ့ၣ် ကီၢ်သူလ့ၤသုးမုၢ်ဒိၣ်သ့ၣ် ပျီသုသး. အဃိန့ၣ် ခဲအံၤန့ၣ်ဒီး လၢပတၢ်တအိၣ်လၢအိၣ်ပှဲၤဘၣ်န့ၣ်ဒီး ပဖိပလံၤနာ်က့ ပာ်ထီၣ်လီၤစှၤအိၣ်က့ၤ, သနာ်က့နမၤတဘၣ်ဘၣ်. ပဖိပလံၤဒီးတနီၤဒီး မၤနုာ်လီၤတၢ်ပၢဆှၢန့ၢ်လၢအနံၣ်လံ တကၠီၤဘၣ်ကျိၤကၠီၤဘၣ်ဖီန့ၣ် အိၣ်ဒံးတနီၤအဃိန့ၣ် ယယံာ်ဒီးက့ၤအိၣ်က့ၤလၢဟံၣ်လၢဃီ မၤတဘၣ်ဘၣ်. လၢဃီဒီးပကဖံးပှဲၤတၢ်ရၢန့ၣ် ဖံးတန့ၢ်ယဲၢ်နၤနီၤ. အဃိန့ၣ်ဒီး ပတၢ်ဟဲနုာ်အီၤဒီးကျိၤကျဲတအိၣ်နီတဘိဒီး အနီၢ်ကီၢ် KNU ဃီန့ၣ်ဒီး သးမ့ၢ်အိၣ်က့ၤမၤန့ၢ်က့ၤအထံကီၢ်ဒုး ကြၢးဘၣ်ထီၣ်ပာ်ဝဲသၢ ထီၣ်ပာ်ဝဲမ့ၢ်တန့ၢ်ဘၣ် တဲဝဲသၢ, ဟ့ၣ်ဟီၣ်ကဝီၤဝဲန့ၣ် ဖုကစၢၢ်နမၤဝဲထံၣ်နၤ, ဒီးနဖိလံၤရၢ, မၤမ့ၢ်န့ၢ်လီၢ်ခိသွဲန့ၣ် နထုးတနီၤဒီးဆှၢန့ၢ်က့ၤပှၤတနီၤ, ပရဲၣ်ဘၣ်ဝဲသၢ မ့ၢ်ဟ့ၣ်ဝဲတၢ်ခွဲးတၢ်ယာ်န့ၣ် အလူၤပ့ၤနၤလဲၣ်လဲၣ်ဒီး ပ့ၤခိၣ်ခိၣ်ပ့ၤခံခံ, ကၢ်သိးဒီးသုးခိၣ်အဲၣ်ခွံတၢ်န့ၣ် နကွၢ်မး ခံခံကျဲတဘိန့ၣ် တၢ်ဂိၤသွဲယ့ကျဲဒီး အဝဲသ့ၣ်ဆှၢထီၣ်ဆှၢလီၤပယီၤ ပှၤတဲလၢဆှၢထီၣ်ဖဲဆှၢလီၤပယီၤ ကနၣ်တမုာ်, အဃိန့ၣ်မၤဘံဘူတၢ်, ဒ်န့ၣ်က့ၤကီးလီၤ လၢယတရၢနာ်က့ကန့ၣ်က့ၤလီၤ. နာ်က့ယ မ့မ့ၢ်ရၤမတံကျဲဒုး ယတဲဝဲတကျိာ်မး တၢ် PDF ဖိအါကန့ၣ်ဘျီ ယတဲဝဲတကျိာ်မၤဝဲတဘၣ်က့မး, ယအကါတစံၣ်လၢၤက့မး မ့မ့ၢ် Asia ခရံာ်ဝ့ၤတဘိဒုး စံၣ်က့ၤ ပူၤတဲာ်ပူၤတီၤယါန့ၣ် စံၣ်က့ၤအါလၢထိၣ်ကိးကိတကပၤလီၤမးနီၤ. အဃိန့ၣ် ခါဆူညါထိၣ်ကိးကိမးစံၣ်တန့ၢ်ဘၣ်, နလဲၤအိၣ်ခိးလီၤဖဲကြုၢ်တုန့ၣ် ထိၣ်ကိးကိဟဲက့ၤလီၤဘၣ်တိဝဲဖဲဘၣ်န့ၣ်ဒီး အကလဲၤလီၤ အိၣ်ခိးဖဲကြုၢ်တုလၢ Jane က့ၤလီၤကဒါဆူ ဝဲကဒုတကပၤန့ၣ် နခိးလီၤမ့ၢ်တဲာ်ယၤဘျီန့ၣ် ကရှဲဖဲန့ၣ်ဒီး နတၢ်လီၢ်ကျါန့ၣ်တၢ် အိၣ်လၢပမဲာ်ချံပူၤ ပလူၤဆါဘျဲဒံးဒီး မ့ၢ်တဲတၢ်ကတိၤလၢလၢညါ အဃိန့ၣ် မၤဘၣ်အီၤလဲၣ် ပဟးဘၣ်ပခီယီၢ်လီၤဒီး တၢ်လီၢ်ကျါကျါန့ၣ် ပဖံးဧါ ပလဲၤခီဂီၤဖဲနိၣ်တမၢန့ၣ် ပခီထံဂီၤလၢကြုၢ်တုခံန့ၣ် ပဖးထီၣ်ထံဂီၤလၢထိၣ်ကိးကိန့ၣ် အန့ၣ်ပယီၤနၢ်တကံထံးဒီး ကျဲထီၣ်န့ၣ် ပလ့လိၤ တၢ်ယီၤခါပှၤက့ၤခိးကျါပူၤန့ၣ် ပဟးလၢမုၢ်နၤခီ ပခီလ့လိၤပိာ်မၤဒီး မၤဘၣ် အဃိန့ၣ် တၢ်တရၢန့ၣ် စံၣ်ပူၤကစၢၢ်ပူၤဘၣ်, မ့မ့ၢ် တၢ်လီၢ်သ့ၣ်တဖၣ်န့ၣ်ဒုး ဖုကစၢၢ်ပှၤကြုၢ်တုခံ, ဖုကစၢၢ်ပှၤကြုၢ်တုခံ, အပၢ်န့ၣ်ပှၤကြုၢ်တုခံ, အမိၢ်န့ၣ် ပှၤသုးက့ဃု, ပှၤထံဂုၤသီ, အဃိန့ၣ် မၤရ့အီၣ်နဲၣ်ယံၤမး အဃိန့ၣ် တဲဘိးဘၣ်သ့ၣ်ညါသုကန့ၣ်လီၤနီၤ, အနီၢ်ကီၢ်န့ၣ် ဘၣ်ကိၢ်သံဂီၤသံတၢ်နီတမံၤဘၣ်, နမ့ၢ် online န့ၣ် 2024, 2024, 25 န့ၣ် သုကထံၣ်ဘၣ်, ပ ပွဲဖးဒိၣ်ဖဲဘၣ် မ့ၢ် online မ့ၢ်ဘၣ်လဲၤတဟ့ၣ်ပှၤမ့ၢ် ဝဲကၠီဒုဘၣ်န့ၣ် ပှၤကနုာ်လီၤသဲးအီၤလၢ အကစၢ်ကီၢ်ပူၤန့ၣ် ကၢ်သိး ဖုထြၢၣ်နုာ်လီၤသဲးန့ၣ် အဝဲဒၣ် အံရၣ်ကီၢ် အံရၣ်သုးခိၣ်ကျၢၢ်န့ၣ် ဆှါန့ၣ် ဒၣ်ရဲၣ်လီၤတဲ နာ်က့ ပှၤပယီၤဖိအံၤ စးလဲၤအိၣ်တစှၤဘၣ်နီၤ သုးရၣ်အူစွ့မါန့ၣ် မုၢ်က ပှၤ interview လိာ်သးပှၤတဒူၣ်န့ၣ် သုးရၣ်အူစွ့မါ အဖှဲးစံလဲၤလဲၤလီၤသုသ့ၣ်ညါ ပှၤတရၢန့ၣ်န့ၣ် အဝဲတဂၤအလီၢ်ခံန့ၣ် ကၠီၤသူအလီၢ်ခံန့ၣ် ပှၤသ့ၣ်တဖၣ်န့ၣ်အိၣ် သုသ့ၣ်ညါ အဃိန့ၣ် နမ့ၢ်မိၢ်န့ၣ် အထီၣ်ပိၢ်န့ၣ် ဃ့ထီၣ်က့ 40,000 ကလီၢ် 40 အီၤန့ၣ်န့ၣ်လီၤ, 50 အီၤန့ၣ်န့ၣ်လီၤ, ပှၤရၢ မုၢ်ကျိၤဝဲၤကွာ်ကစၢ်လၢ ဝဲကၠီၤဒုန့ၣ် အဃိန့ၣ် သုဘၣ်သ့ၣ်ညါ သုမ့ၢ်မိၢ်န့ၣ် ယတဲလီၤအဂ့ၢ်န့ၣ် ဟဲ comment ယၤ မၢယအီၣ်အ့ၣ်ယၤ မၢယအီၣ်ဆံၣ်ယၤ မၢ ယဲဒုးတုၤလၢယ record ပှၤဝံၤဘျီဝံၤလီၤယၤ တနံၤဒုး ကွၢ်လၢနဘူၣ်ဒီးနကး ပှၤကညီလၢယ record ဝံၤ တတဲတဃုာ်တၢ်ဘၣ် ယတဲလိၤလိၤလီၤ. နဂ့ၤအီၤယတဲဘၣ် နအၢအီၤယတဲဘၣ်. မ့ၢ်တုၤလၢနတၢ်ဘူၣ်ချံမ့ၢ်တုၤဒုး ကွၢ်လၢနတၢ်ဘူၣ်ဆၢနၤ ဝံၤလီၤ. မ့ၢ်ဧါ. အဃိန့ၣ် ယ record ဂၤပှၤအိၣ်တဘျုးဂၤ တဲလိၤလိၤလီၤ. တၢ်ဘူၣ်ချံမ့ၢ်တုၤတဂၤဂၤဒီး ကွၢ်လၢတၢ်ဘူၣ်ဆၢအီၤန့ၣ် မၤဘၣ်ဝဲလဲၣ်. နဖှံတၢ်ချံနတကူးဘၣ်ဘၣ် ဒုး အခီပညီအိၣ်ဝဲလဲၣ်. OK ကလီၤ. တဲတကိးတၢ်သုပှဲၤအံၤလီၤ. ဆၢဂ့ၤဆၢဝါဘၣ်သုကိးဂၤဒဲးလီၤ. မ်တၢ်ထံတၢ်တီကအိၣ်ဒီးသုကိးဂၤဒဲးတက့ၢ်. တၢ်ဘျုးလီၤ.